မံၤစးအါတထူၣ်. အါတထူၣ်နီၤ. ခီပညီ ပအဲၣ်ဒိးသံကွၢ်နၤတစဲးဖိခဲအံၤန့ၣ် ဘၣ်ဃးလၢတၢ်စးဒးပၠးခဲအံၤန့ၣ် ပထံၣ်ဘၣ်လၢ ဘှါဒၢကရိၣ်ဒီး တၢ်လီၢ်ဖဲသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်စးဒးပၠးဝဲဒၣ်လၢ ကျဲသုတကဲထီၣ်လၢ ပယီၤသုတဟဲတ့ကျဲတဂ့ၤ. မ့မ့ၢ်နဲဟီဒ်န့ၣ် လၢနစးဒးပၠးဝဲန့ၣ် နအဲၣ်ဒိးတီၢ်သူၣ်ပာ်သးဒီး နအဲၣ်ဒိးတဲဖျါထီၣ်ပှၤကသ့ၣ်တခါခါ. ခီပညီယအဲၣ်ဒိးတဲလၢတၢ်ဆၢကတီၢ်တတုၤဒံးဘၣ်ဒီး ခီပညီပတလီၢ်ကီဒံးဘၣ်မး မ့ၢ်ဒ်သိးကီၢ်ပယီၤပဒိၣ်မ့ၢ်အဲၣ်ဒိးမၤထီၣ်ဆိကျဲအီၤ ကဘၣ်ဒိပတၢ်အိၣ်တၢ်ဆိးပထူလံၤထူအလီၢ် အတၢ်လီၢ်တၢ်ကျဲမး. အဃိန့ၣ် ဒ်သိး ပဝဲဒၣ်ဟီၣ်ကဝီၤဖိအထူလံၤဖိသ့ၣ်တဖၣ် ပတအဲၣ်ဒိးဒံးဘၣ်အဃိန့ၣ် ပအဲၣ်ဒိးထီဒါ အဝဲသ့ၣ်အတၢ်မၤမး. ဒီးအဂၤတမံၤန့ၣ် နအဲၣ်ဒိးတဲပျါလၢဒုၣ်ဒါန့ၣ် အခီပညီ ပယီၤသ့ၣ်တဖၣ်ဟဲမၤဝဲဒၣ် ဘၣ်ဒိဝဲထူလံၤဖိတၢ်လီၢ်တၢ်ကျဲဒီး အခီပညီနကတဲဖျါအါထီၣ်ဝဲဘၣ်ဃးလၢဘၣ်ဒိဝဲလံ ဒီးအခီပညီသုဝဲဒၣ်န့ၣ် တၢ်မ့ၢ်ဘၣ်ဒိဒီးတၢ်ကကဲထီၣ်က့ၤသးဒ်လဲၣ်န့ၣ် နတဲအါထီၣ်ကသ့ယၤဒ်န့ၣ်. ဒီးတၢ်မ့ၢ်ဘၣ်ဒိလံဘျီဒီး ပကွၢ်က့ၤကဒါက့ၤ ပှၤထူလံၤဖိအတၢ်အိၣ်တၢ်ဆိးအလီၢ်ဒီးကဟးဂူာ်ဟးဂီၤဝဲဒီး ခီပညီသိးပှၤထူလံၤဖိသ့ၣ်တဖၣ် တၢ်အိၣ်တၢ်ဆိးမ့ၢ်ဂ့ၤ အတၢ်ဖံးတၢ်မၤမ့ၢ်ဂ့ၤ အတၢ်လဲၤတၢ်က့ၤတၢ်ခဲလၢာ်ခဲဆ့န့ၣ် အဝဲကကဲထီၣ်က့ၤတၢ်ကီတၢ်ခဲလၢပဝဲဒၣ်ပထူလံၤဖိအဂီၢ်မး. အဘၣ်ဃးလၢတၢ်ဖံးအီၣ်မၤအီၣ်န့ၣ်ဒီးတဲယၤန့ၣ် တၢ်ဖံးအီၣ်မၤအီၣ်တကပၤမး. တၢ်ဖံးအီၣ်မၤအီၣ် လီၤဒီး ခီပညီလၢထံကျိထံကွာ်မ့ၢ်ဂ့ၤ ထံကျိထံကွာ်မ့ၢ်ဂ့ၤ လၢတၢ်လီၢ်တၢ်ကျဲဒ်သိးလၢ ပှၤထူလံၤဖိ ပာ်ပနီၣ်ဝဲတၢ်လီၢ်မ့ၢ်ဂ့ၤဒီး အဝဲသ့ၣ်မ့ၢ်ထီၣ်မၤဘျီဒီး ခီပညီဒ်သိး ပဝဲဒၣ်ပှၤထူလံၤဖိသ့ၣ်တဖၣ် ဒ်သိး တြီဆိဝဲသု တတုၤဒ်လၢဝဲဒ်တၢ်ကဘၣ်မၤဟးဂီၤဝဲဒံးဘၣ်မး. ပတြီဆိဘၣ်တၢ်ဂ့ၢ်ဝဲန့ၣ်. အဂၤတမံၤန့ၣ် ယအဲၣ်ဒိးသံကွၢ် အဝဲသ့ၣ်မ့ၢ်ဟဲမၤန့ၢ်ဆူၣ်ဝဲဟီဒ်န့ၣ် နအဲၣ်ဒိးတဲအါထီၣ်ဒီး လၢခိၣ်လၢနၢ်အကျါန့ၣ် အဲၣ်ဒိးတဲအါထီၣ်အဂ့ၢ်တခါခါ ဘၣ်ဃးလၢတၢ်ဂ့ၢ်ဝဲ. ဒီး ပကတဲတ့ၢ်မးလၢမ့ၢ်ဟဲမၤန့ၢ်ဆူၣ်ဝဲ ဒ်သိးလီၤလၢအဝဲသ့ၣ်အတၢ်စိ တၢ်ဒိကမၤန့ၢ်ဆူၣ်ဝဲ ဒီးကဟံးဝဲတၢ်စိတၢ်ကမီၤလၢပဝဲဒၣ်ပှၤထူလံၤဖိအဖီခိၣ်မ့ၢ်ဂ့ၤ, လၢပဝဲပခိၣ်ပနၢ်ဖီခိၣ်မ့ၢ်ဂ့ၤ, မ့ၢ်ထီဒါပာ်တဲာ်တဲာ်လံ, ခီပညီပဝဲဒၣ်ပအိၣ်ဒီး ပမ့ၢ်ကမျၢၢ်မး ခီပညီပကထီဒါအီၤလၢတၢ်စုဆူၣ်ကီၣ်ကးဒီးပထီဒါတသ့ဘၣ်, ပထီဒါလၢခီပညီတၢ်ကိးတြီလီၤမး. တၢ်ဘျုးဒိၣ်မးလၢနဒုးသ့ၣ်ညါပှၤလၢတၢ်ဂ့ၢ်တၢ်ကျိၤဝဲနီၤ, တၢ်ဘျုးလီၤ. ယမံၤန့ၣ် ပှၤကိးလၢနီၢ်က့မုၣ်, ဒီးတၢ်ဖံးတၢ်မၤမူဒါလၢပှၤတဝၢဟ့ၣ်မူဟ့ၣ်ဒါပှၤဒ်ဒ်မ့ၢ်ဝဲဒၣ် ဘူၣ်သိၣ်ကွၢ်ဆၣ်တီၤခၢၣ်သးဆူခိၣ်တဂၤအသိး, ပဟဲပာ်ဖျါထီၣ်ပသးန့ၣ် မ့ၢ်ဒ်သိးဒီး ဟီၣ်ခိၣ်ဒီဖျၢၣ်ကထံၣ်ဘၣ်ဝဲဒၣ်ပှၤကညီဖိတဖုမ့ၢ်နီၤ, တမ့ၢ်လၢအဲၣ်ဒိးဝဲလၢ ပှၤခိၣ်ပှၤနၢ် ကီၢ်ပယီၤခိၣ်နၢ်လၢအဂၤခဲဒီး ကမၤန့ၢ်ပှၤကျဲဘၣ်. ပအိၣ်ဒီးပခိၣ်ပနၢ်ဒၣ်ပဝဲယ့ၣ်, ပခိၣ်ပနၢ်မ့ၢ်တ့န့ၢ်ပှၤမၤန့ၢ်ပှၤသ့လီၤ. အဃိန့ၣ် ပတလိၣ်ဘၣ်ဝဲဒၣ် ပယီၤသုးပဒိၣ်လၢကဟဲမၤထီၣ်န့ၢ်ပှၤဒီး ဒုးအိၣ်ထီၣ်ပပှၤတဝၢတၢ်ကီတၢ်ခဲဘၣ်. အဃိန့ၣ် ပဟဲပာ်ဖျါထီၣ်သးလၢတနံၤညါအံၤလီၤ. ယထံၣ်လၢပယီၤသုး ပယီၤပဒိၣ် မ့ၢ်မၤထီၣ်ကျဲလၢပပှၤကညီဟီၣ်ကဝီၤပူၤ လၢပကီၢ်သူလ့ၤပူၤန့ၣ် တၢ်ကဲဘျုးကအိၣ်ထီၣ်ဒၣ်ထဲအဝဲသ့ၣ်အဂီၢ်လီၤ. တမ့ၢ်လၢကမၤဘျုးပပှၤကညီဖိ ကဟံးန့ၢ်ပှၤတၢ်ဆဲးကျၢဆဲးကျိး ဒီးလၢ transportation တၢ်ဆှၢထီၣ်ဆှၢလီၤစ့ၢ်ကီးန့ၣ် တမ့ၢ်လၢပကဘၣ်ဘျုးနီတမံၤဘၣ် ယထံၣ်ယၤန့ၣ်နီၤ. ဘျီန့ၣ်ခံမံၤတမံၤ အဝဲသ့ၣ်မ့ၢ်ဘှီထီၣ်ကျဲမ့ၢ်န့ၢ်ဝံၤအလီၢ်ခံန့ၣ် တၢ်ဘၣ်ဒိဘၣ်ထံး တၢ်ဘံၣ်တၢ်ဘၢလၢပပှၤကညီဖိ ပပှၤကလုာ်အဂီၢ်တအိၣ်လၢၤဘၣ်အဃိန့ၣ် ကဲထီၣ် ဒီးတကးဒံးဘၣ်န့ၣ် ကဒုးအိၣ်ထီၣ်ဝဲဒၣ်တၢ်ကီတၢ်ခဲအကလုာ်ကလုာ်လၢအမ့ၢ်ဝဲဒၣ် တၢ်လဲၤတၢ်က့ၤ ပအိၣ်ဖဲတၢ်လီၢ်ဝဲအံၤ ဒီးပကလၢအိၣ်သကိးလိာ်သးန့ၣ် တသဘျ့လၢၤဘၣ်. ဘၣ်မနုၤအဃိလဲၣ် ပဒုၣ်ပဒါန့ၣ် တမ့ၢ်ပှၤလၢအအဲၣ်ပှၤဒီး မၤစၢၤပှၤဒီး support ပှၤဘၣ်အဃိန့ၣ် တၢ်ဘံၣ်တၢ်ဘၢစ့ၢ်ကီးကလီၤစှၤ ဒီးတၢ်ကီတၢ်ခဲလၢတၢ်လဲၤတၢ်က့ၤကအိၣ်ထီၣ် ဒီးတကးဒံးဘၣ်န့ၣ် တၢ်သံတၢ်ပှၢ် တၢ်ဂၢ်သွံၣ်ဂၢ်စီၤကအိၣ်ထီၣ်န့ၣ် ယထံၣ်ဒ်န့ၣ်လီၤ. ကျဲအတၢ်ကဲဘျုးလၢအအါဒုကမ့ၢ်လၢ သုးပဒိၣ်အဂီၢ် မ့မ့ၢ်လၢပဝဲ KNU နီၤ ကညီဒီကလုာ်စၢဖှိၣ်ကရၢ လၢသုးမ့ၢ်ဂ့ၤ လၢပၢပြးမ့ၢ်ဂ့ၤဒီး လၢထံဖိကီၢ်ဖိမ့ၢ်ဂ့ၤန့ၣ် ပထံၣ်လၢ တၢ်ကဲဘျုးတအိၣ်နီတမံၤဘၣ်. မ့ၢ်ကဲဘျုးသၢပျၢၤန့ၣ် ပခိၣ်ပနၢ်အိၣ် ပအိၣ်ဒီးပခိၣ်ပနၢ် ပပဒိၣ်ပပှၢ် ပထံဖိကီၢ်ဖိ ပဂံၢ်ပဘါအိၣ် ပတ့ထီၣ်သ့ ပမ့ၢ်ထံၣ်လၢအကဲဘျုး ဘၣ်ဆၣ်နာ်က့လၢတၢ်မၤရှဲမၤပျီတမ့ၢ်ဒ်လၢ စဲးစမုၢ်ကျၢၢ်လၢတၢ်မုာ်တၢ်ခုၣ်အိၣ်လံနီၤ independent လံတအိၣ်ဘၣ်အဃိန့ၣ် ယထံၣ်လၢ တၢ်ကီတၢ်ခဲလၢပပှၤကလုာ်အဂီၢ်န့ၣ် ကအါထီၣ်, တၢ်ဘၣ်ဒိဘၣ်ထံးစ့ၢ်ကီးကအိၣ်အါထီၣ်. အဃိန့ၣ် ပှၤတ့ထီၣ်ဝဲဒၣ်ထံတမၢၢ်အံၤန့ၣ် တၢ်ဘှီထီၣ်ဝဲဒၣ်သိလ့ၣ်အကျဲအံၤန့ၣ် တၢ်ကဲဘျုးတအိၣ်ဘၣ်. အဃိန့ၣ် လၢပဂီၢ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲအဃိန့ၣ် ပတသးလီဘၣ်. ဘၣ်ဒိဘၣ်ထံးအီၤဒ်သိးလၢ မုၢ်ကျိၤဝဲၤကွာ်သ့ၣ်န့ၣ် ကအိၣ်ယံာ်ဘၣ်မနုၤဃိလဲၣ် အဝဲသ့ၣ်တဖၣ်ဃံၣ်ထီၣ်ခါလီၤ တသဘျ့လၢၤဘၣ် ကအိၣ်ဒီးတၢ်ပျံၤတၢ်ဖုး တၢ်ဘံၣ်တၢ်ဘၢလၢအဝဲသ့ၣ်တဖၣ်အဂီၢ်တအိၣ်ဘၣ်အဃိန့ၣ် လၢမုၢ်ကျိၤဝဲၤကွာ်တၢ်လုၢ်အီၣ်နီၢ်ခိသးသမူန့ၣ် ကကဲထီၣ်တၢ်ကီတၢ်ခဲလၢပဝဲထံဖိကီၢ်ဖိသ့ၣ်တဖၣ်အဂီၢ် တဲအါထီၣ်ဒုးတအိၣ်လၢၤဘၣ်. နာ်က့န့ၣ် ဘၣ်ဃးလၢပယီၤသုးပဒိၣ်တၢ်ရဲၣ်တၢ်ကျဲၤလၢတမ့ၢ်ဒ်တၢ်လီၤတံၢ်လီၤဆဲးလၢပတန့ၢ်ဒံးတၢ်သဘျ့ဘၣ် ဒီးပတဘၣ်တၢ်ဘိးဘၣ်ရၤလီၤဒံးလၢဟီၣ်ခိၣ်ဒီဘ့ၣ်ဘၣ်နီၤ ပတအိၣ်ဒီးတၢ်အသံအမံၤနီတမံၤဘၣ်အဃိန့ၣ် ဘၣ်ဃးတၢ်ဘှီထီၣ်သိလ့ၣ်ကျဲအံၤ လၢကညီဖိဟီၣ်ကဝီၤပူၤ တမ့ၢ်ထဲလံာ်ကီၢ်ကီၢ်ဆၣ်ဘၣ်နီၤ လၢကီၢ်သူလ့ၤပူၤမးနီၤ ပတသးလီဘၣ် ပတလိၣ်ဘၣ်အီၤဘၣ် အဲၣ်ဒိးတဲလီၤပှဲၤန့ၣ်လီၤ.